ဟါလၢအဂ့ၤ ဟါလၢအဂ့ၤတဘျီဒီး ဂီၤမးတကိးဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး လၢဂ့ၢ်ဘါဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အါတလၢာ်တကၠီဘၣ်န့ၣ်လီၤ. ကၠီဒံနိ ဒီးတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ တၢ်ကစီၣ်တခါအံၤလၢ ข่าวสด ပာ်လီၤဝဲသီသံၣ်ဘှဲလီၤ. တၢ်ဒ်အံၤဒီး အနီၢ်ကီၢ်ဒီး ပာ်လီၤဝဲဒၣ်လၢမဟါတနံၤ ဘၣ်ဆၣ်နာ်က့ ကဟဲတဲလီၤလၢတနံၤညါ တနံၤညါဒၣ်လါထီၣ် 2 သီ ပာ်လီၤဝဲဒၣ်ဒီး ဘၣ်လၢမုၢ်နၤခီလံ အဃိန့ၣ်တတဲလီၤဘၣ်ဘၣ် လၢ ข่าวสด တၢ်ကစီၣ်တဲဝဲဒၣ် 15 နံၣ်အိၣ်ခိးနၤ သဝီသးပှၢ်မုၣ်ကနီၤတဂၤ စိာ်ထီၣ်ဝဲအထူဒီးအစ့ လဲၤဝဲဒၣ်လၢကၠိသရၣ်မုၣ်အိၣ်တဂၤ ဃ့ဖျီဝဲဒၣ်အသးန့ၣ်လီၤ. တၢ်အံၤမုၣ်ခံဂၤလၢအဒိၣ်တၢ်တလၢ်အၢနီတဂၤဘၣ် ဒီပုၢ်ဝဲၢ်နီၤ ဒိၣ်တၢ်ဂ့ၢ်ကိးဂၤဒဲးလီၤ. မ့ၢ်ဝဲဒၣ်ပဒိၣ်အပှၤကိးဂၤဒဲး တၢ်အံၤ မ့ၢ်သုတၢ်ဘၣ်ကျဲ မၢဝဲ ယဘြိမူဒါ ယဘြိအဲၣ်ဝါလဲၤအိၣ်လၢတၢ်ကဆူးပူၤန့ၣ် ဘၣ်ဒီးကကိညါတၢ်ခီ နမၤမ့ၢ်တသ့မ့ၢ်တဘၣ်ဘၣ် ယကကဲထီၣ်တၢ်မၤစၢၤလၢနဂီၢ်ဒ်န့ၣ် မ့တမ့ၢ် မၢကၠီသ့ၣ်ဃံၣ်လဲၤအိၣ်လၢတၢ်ကဆူးပူၤ ပှၤခံဂၤကဆူးပူၤန့ၣ် တၢ်မုၣ်တကိးကိးမုၣ် နထီၣ်ပှဲၤ ကွဲပၠးဒီး သီခါဟဲဘါထုကဖၣ် ဟဲဆိၣ်ဂ့ၤဆိၣ်ဝါဒီးမၤတၢ်ထူးတၢ်ဂ့ၢ်, တၢ်သီခါနကဲသီခါပှၤဖံးနၤ နသမၢတဘူၣ်ဟဲ, ပှၤဖံးနၤနဘၣ်လဲၤ, ပှၤဖျီသးခံဂၤ ပှၤတမ့ၢ် လံဒီးထ့ၣ်ဒီး, လံဒီးပဲာ်ပဲာ်ဒီးပဲာ်ပဲာ်ခံဂၤလၢာ်ဒီး ကမၤဝဲအပိၢ်ဒ်လဲၣ်ဒုး, တၢ်လဲၤထီၣ်လဲၤထီအဆၢကတီၢ်ခါအံၤ အမၤဝဲဒၣ်သ့ဒီပုၢ်ဝဲၢ်နီၤ, တမ့ၢ်တၢ်အကီဘၣ်, ဘၣ်တဘၣ်နကဲပိာ်ခွါ ဒ်သိးနၢ်ပှၤဒိၣ် ပကစူးဝဲသ့ၣ်ဒံး ကစူးဝဲသ့ၣ်ဒံး, တဲတမုာ်လၢၤဘၣ်, မ့ၢ်တဲလီၤနံၤဒိၣ်မး, မ့ၢ်ပာ်လၢကၠီသ့ၣ်ဃံၣ်ဒီး ကၠီသ့ၣ်ဃံၣ်တဲကလဲၤဖးထီဒံး, ဒီးလၢတၢ်ကစီၣ်ပူၤန့ၣ် တဲဝဲဒၣ်ကဲးန့ၣ် ပှၤဆီလီၤဝဲကဲးန့ၣ် အကဲး 10, အဒ်သိးကီၢ်ပယီၤ ပှၤကထီၣ်ပှၢ် ဒ်သိးလၢယိၤကီၢ်န့ၣ်နီၤ တဲဝဲဒၣ်တြဲၤထူတြဲၤစ့, တီၢ်ထူတီၢ်စ့, တီၢ်လွဲ, တီၢ်မတၤဒုလဲၣ်, လၢပိာ်ခွါတပၤကဟဲနုာ်ဃီၤန့ၣ် မ့ၢ်တလီၤလီၤလံဒၢဘၣ်န့ၣ် လၢပှၤအိၣ်ခိးတၢ်ဖိဒူၣ်န့ၣ် ဒီးလၢပှၤဖီတၢ်အိၣ် 10 ဒူၣ်ဒီး ပှၤဒိဒီးမီခၣ်ဒီးကပၢၤ နမ့ၢ်တဟ့ၣ်လီၤဘၣ် ပှၤတပျဲဃီၤနၤဘၣ်. အဝဲန့ၣ်မ့ၢ်လုၢ်လၢ်တခါလၢ ကညီဖိဒီးတၢ်အိၣ်က့ၤလၢယိၤဒီးတၢ်အိၣ်စ့ၢ်ကီး ယမၤဘၣ်ဘၣ်တၢ်ကန့ၣ်နီၤ, တဲဝဲတၢ်ရဲၣ်တၢ်ကျဲၤန့ၣ် စးထီၣ်ဝဲသးဖဲလါထီၣ် 1 သီဒီးဖဲ 9 နၣ်ရံၣ်ပနံး 30 လၢသဝီတဖျၢၣ်အနီၣ်ဂံၢ် 21 ကိးဝဲ หนองผักหนา คลองสมบูรณ์ อำเภอคลองขลุง กำแพงเพชร คลองขลุง ဒ်ပလဲၤဘၣ်လံ ပှၤယိၤပလံၤတၢ်ဒၣ်ဖီၣ်ယၤတဘျီလံ, လၢယဆှၢဒီပုၢ်ဝဲၢ်လၢညါလၢ အိၣ်လၢထံလီၢ်ကီၢ်ပူၤတဖၣ် ဖီၣ်ဘၣ်ယၤလံလၢ คลองขลุง အဝဲပတဲယၤလၢ กำแพงเพชร နီၤ, တဲဝဲဒၣ်ဒုးအိၣ်ထီၣ်ဝဲတၢ်တ့တၢ်ဖျီ အလီၤမံၤလီၤပှၢ်ဒီးဒိၣ်ဝဲဒၣ်ဒိၣ်မးန့ၣ်လီၤ. ပှၤအမံၤမ့ၢ်နီၢ်ရူၢ်နၢ်ဖါ ဘူၣ်စၣ်ရါ, မ့တမ့ၢ်ဘၣ်အမံၤခံဖျၢၣ်ဖျၢၣ်န့ၣ် ခရူရူၢ် ကဲဝဲဒၣ်ကၠိသရၣ်တဂၤလၢပဒိၣ်အပှၤအသးနံၣ်အိၣ်ဝဲ 46 နံၣ်, မ့ၢ်ဝဲဒၣ်ကၠိသရၣ်လၢ คลองขลุง န့ၣ်လီၤ. တအိၣ်လီၤကသး ပဲာ်ပဲာ်ဒီးပဲာ်ပဲာ်ဒဲလိာ်သးယါ တမ့ၢ်ဘိဘိဒီးပဲာ်ပဲာ်ဘၣ်, ပဲာ်ပဲာ်ဒီးပဲာ်ပဲာ်ဒဲလိာ်သး နကနၣ်သီၣ်အါယၤ, မ့ၢ်မၢကၠီသ့ၣ်ခံတဲဒီး ကနၣ်ဘူၣ်လၢၤဘၣ်. ဒီးနီၢ် ဆရံရတ် တဲဝဲဒၣ် နုမ်ဒု အဝဲ last name မ့တမ့ၢ်အမံၤလိာ်ကွဲလၢတဲဝဲဒၣ် ဖုယဲၢ်တူၣ် အမ့ၢ်သဝီသးပှၢ်လၢအမံၤဒိၣ်သၣ်တုၤတဂၤ, ဒီးကဲထီၣ်ဝဲဒၣ်ပိာ်ခွါ အပှၤလၢကဟဲအဲၣ်ဝဲဒၣ်ဒီးကၠိသရၣ်မုၣ်တဂၤအံၤ, ဒီးကဲထီၣ်ဝဲတၢ်ကစီၣ်လၢအမံၤဒိၣ်သၣ်တုၤလၢဟီၣ်ကဝီၤလၢ กำแพงเพชร အကီၢ်ရ့ၣ် ဖးဒိၣ်ဖးလံၤန့ၣ်လီၤ. တဲဝဲဒၣ်ကန့ၣ် ဒီးထဲလၢတၢ်တ့တၢ်ဖျီအမူးန့ၣ် တကးဒံးဘၣ် တဲဝဲဒၣ်အိၣ်ဝဲဒၣ်ဒီးတၢ်ဟဲကၠီဝဲဒၣ်ကျိၣ် ဟဲကၠီဝဲဒၣ်စ့လီၤဆီ, တၢ်ဟ့ၣ်ဝဲဒၣ်ပဲတြီတဘ့ၣ်တဘ့ၣ်တဘ့ၣ်လၢပှၤလဲၤအိၣ်ခိးတံၢ်အီၤန့ၣ် လီၤဆီဒီးထူသ့ၣ်တဖၣ် လီၤလၢဝဲတကကွဲၢ်ဘျဲၣ်, ဒီးစ့လၢဟဲကၠီဝဲဒၣ်လၢလံာ်ဒၢပူၤန့ၣ် ခံကလီၢ် တၢ်စ့အိၣ်စ့အါယၤ, တၢ်ဘၣ်နၤမုာ်တမုာ် ယၤဘၣ်န့ၣ်, တၢ်ခဲလၢာ်ဘၣ် အဝဲကူၣ်လိာ်သးလံဒီးထံးဒီး နမၤလၢပဲာ်ပဲာ်ဒီးပဲာ်ပဲာ်ဒီး အဝဲနဒဲလိာ်သးဒီးမၤပ့ၢ်ဘၣ် နာ်က့ခီဒီး ဒ်သိးတဲန့ၣ် တၢ်လဲၤထီၣ်လဲၤထီ အိၣ်ဒီးထံၣ်တူာ် တဲမၤလိၤလိၤမး နသိတကုာ်ယၤသိတကုာ် အိၣ်ဒီးအတၢ်ဘၢၣ်စၢၤတခါန့ၣ် ယလဲၤကွၢ်ဘၣ်လၢ အဝဲ ပကတဲဒ်လဲၣ်လၢ ကူကၢၢ်နီၣ်ပူၤတခါ တၢ်ကပီၢ်လၢ်ဝဲန့ၣ် ပှၤပိာ်မုၣ်တလီၢ်ကီအဖိအဝၤလၢၤဘၣ်. ဘၣ်ဆၣ်သနာ်က့အဖိအိၣ်တန့ၢ်ဘၣ် အဝဲကဘၣ်ဃ့လုၢ်ဖိဝဲဒၣ် ပှၤအဖိလၢကၢ်ဃၢၤတဂၤ, ကဘၣ်ဟံးန့ၢ်ဝဲဖိသၣ်လၢကၢ်ဃၢၤတဂၤဒီး ကဒုးကဲထီၣ်ဝဲလၢအဖိ. မုၢ်တကိးကိးမုၢ်တၢ်ထံတၢ်တီတတ့လီၤပာ်လီၤဝဲဒၣ်လၢ နကဘၣ်ထီၣ်ပှၢ်ဒီး နအိၣ်ဒီးနဖိ နဒၢထီၣ်သ့တမ့ၢ်ဘၣ်. တၢ်ထံဒိၣ်တၢ်တီဒိၣ်တ့လီၤဝဲဒၣ်လံဒီးထံးလီၤ. တမ့ၢ်လံတကိးကိးလံ ထံၣ်တကိးကိးထံၣ် နဖိတန့ၢ်ဘၣ်. အဃိန့ၣ် တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ် တၢ်မံၤဒိၣ်သၣ်တုၤ ဘၣ်ဆၣ်သနာ်က့ ပှၤအါဂၤလဲၤ comment ဝဲဒၣ် ဟီၣ်ခိၣ်အံၤ ဘံဘူစၢၤသၢဒိၣ်မးလံန့ၣ်လီၤ. ကီၢ်ကၠီၣ်တဲၣ်နာ်က့သ့ၣ်တဲဝဲဒၣ် ဘံဘူစၢၤသၢဝဲဒၣ် အကထၢမးအကထၢသ့ၣ်တဖၣ် ဟီၣ်ခိၣ်ဖိအက့ၢ်အဂီၤ ဟီၣ်ခိၣ်ဖိအထူသနူ ကလီၤမၢ်ဝဲလၢတၢ်ဒ်အံၤသ့ၣ်တဖၣ်အဃိ ပှၤအါဂၤ comment ဝဲ နာ်က့ယတတဲဘၣ်မး, ယကတဲမၤပှဲၤန့ၣ်လီၤ. သနာ်က့အဲၣ်လိာ်သးခံဂၤဒီး တၢ်တုၤလၢအဲၣ်လိာ်သးဘျီဒီး အဲၣ်ဝဲန့ၣ် နတဲသ့တဲဘၣ် နဘၣ်ဃးလၢတၢ်ဟ့ၣ်ဂံၢ်ဘါဒီးတလိၣ်တဲလၢၤဘၣ်. ဟီၣ်ကဝီၤဖံန့ၣ် ပှၤလၢဒူပူၤသဝီပူၤမ့ၢ်ဂ့ၤ လၢဃုာ်ဒီး သဝီသူၣ်က့သးပှၢ်ဒီးပှၤ စၢၤသွဲၣ်သီသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါတဖၣ်န့ၣ် လၢမတၤဒုဃိလီၤ. အတၢ်မုၢ်လၢ်တီပာ်အိၣ် လၢတၢ်ဘျုးတၢ်ဖှိၣ်အဃိ ပတသ့ၣ်ညါဘၣ်. အဃိသတးန့ၣ် တၢ်မၤအဝဲအံၤန့ၣ် ဘၣ်လၢဝဲဒၣ် ယ memory ပှဲၤ, memory ပှဲၤတဘျီဃီဒီး တဲတၢ်ကစီၣ်တကတၢၢ်တဝါ ဒီပုၢ်ဝဲၢ်သ့ၣ်, ဒီးလီၤတဲာ်ဝဲန့ၣ်, လီၤတဲာ်ဒီး ပှၤဆဲးဖိအိၣ်ဂၤယၤတဂၤလီၤ ယဘၣ်ပံးကွံာ်ဝဲ connection, ဘၣ်မတၤဒ်လဲၣ် အဝဲဒၣ်ပှၤမ့ၢ်ဆဲးဖိန့ၣ် စတီးဘၣ်ဒ်ဧါနီၤ, ခီဖျိဝဲဒၣ်လၢပဒိၣ်လၢကီၢ်ကၠီၣ်တဲၣ်ပူၤကွၢ်လိဝဲဒၣ်ထံချၢကီၢ်ချၢ မုၢ်တကိးကိးမုၢ်ထီၣ်ပှၢ်န့ၣ် ဆဲးလီၤလံာ်အုၣ်သးဖျီသး ဘၣ်ဂ့ၢ်ဘၣ်ဘျီးဘၣ်ဒါသ့ဝဲဒၣ် တၢ်ဟ့ၣ်တၢ်ခွဲးတၢ်ယာ်အဃိသတးန့ၣ် ခွါတကိးကိးခွါမၤလီၢ်ခံ မုၢ်တကိးကိးခု မုၢ်တကိးကိးမုၢ်ဒဲလိာ်သး, ပကတဲမၤကန့ၣ် ပမ့ၢ်တဲလၢတၢ်အဘၣ်တခါဒီး အဘၣ်တဘၣ်ပတဲသ့, ပမ့ၢ်တဲလၢတဘၣ်ဘၣ်ဒီး ပှၤကနၣ်ဝဲတဘၣ်ဘၣ်အိၣ်, ပမ့ၢ်တဲလၢအဘၣ်ဒီး ပှၤတနီၤနီၤကနၣ်တဘၣ်ဘၣ်အိၣ်. က့ၤကွၢ်က့ၤလၢတၢ်ထံတၢ်တီတ့လီၤဝဲဒၣ်န့ၣ် အလိၣ်ဘၣ်မတၤဒုလီၤ, ဘၣ်မတၤဒုလၢအိၣ်ဒီးလံဒီးထံၣ်လီၤ. အဝဲဒၣ်န့ၣ် မ့ၢ်ကန့ၣ် တမ့ၢ်လၢယတဲဆူတဲဆါတၢ်နီတမံၤဘၣ်. ဘၣ်ဃ့ဝံသးစူၤဒီပုၢ်ဒီဝဲၢ်ကိးဒံကိးဂၤဒဲး လၢကၠိသရၣ်မုၣ် ဒီးသဝီသးပှၢ်အတၢ်ဖျီသး မုၢ်တကိးကိးမုၢ် ပကတဲမးနီၤ, ကဲထီၣ်သးသ့န့ၣ်လီၤ. ဘၣ်ဆၣ်သနာ်က့ မုၢ်နံၤခံကတၢၢ်တၢ်စံးဆၢဒီး အိၣ်က့ၤလၢနၤ, ပှၤမ့ၢ်သံကွၢ်နၤဒ်လဲၣ်ဒီး အိၣ်က့ၤလၢ နကစၢ်ဂီၢ်နၤ တဘၣ်ဃးပှၤကၢ်ဃၢၤဘၣ်မး ပကတဲမးဒ်န့ၣ်. ဒီးစံးဘျုးဒီပုၢ်ဝဲၢ်ကညီဖိကိးဒံကိးဂၤဒဲးလၢဟ့ၣ်ဂံၢ်ဘါယၤနီၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး အဃိသတးန့ၣ် ဘၣ်တဘၣ် ဘၣ်တဘၣ်ခါဆူညါ ကကဲထီၣ်က့ၤ တၢ်ကစီၣ်သန့ လါသီတခါက့ ပတဲတဘၣ်ဘၣ်တၢ်တခါန့ၣ်နီၤ. သနာ်က့သ့ၣ်ဒီး ယအိၣ်လၢကစၢၢ်ကျိကျါ ယနူၤပၢၢ်နၢ်တဘှါက့ဘၣ်, ယခီထံခီကီၢ်တဖျိက့ဘၣ်. တၢ်အရ့မ့ၢ်ဒိၣ်တပှၢ်တၢၢ်ဒီး ကဲထီၣ်သးကသ့ဝဲသ့ၣ်သ့ၣ် စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.